ဂီၤမးတကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဒီးဖိဒိၣ်ကၢ်လံၤ စးယါ phone စးယါလီၤမၢ်ဝဲဒၣ် သၢသီဆဲးတဲာ် ဘၣ်မတၤဒ်လဲၣ်လၢမူခိၣ်စူၤ အဃိဒီးဝဲဒၣ် မ့ၣ်အူဂံၢ်တလီၤဘၣ်. မၤတနံၤယလဲၤလီၤလၢမဲၣ်တရံး လၢမဲၣ်တရံးဒီးကိၣ်ညါ နာ်က့တၢ်ဆၢကတီၢ်တအိၣ်အါဘၣ်. ပှၤတဂီၤညါဃီဒီး ကီၢ်စၢၢ်ခံထီၣ်နၤ တၢ်ညါပှၢ်ထီၣ်မညိမၤတဘၣ်ယွၤ သွ့တိထီၣ် ကီၢ်စၢၢ်ခံထီၣ်ယမၢ အစီကျိၣ်စ့န့ၣ်ယၤ တပျၢ်နၢ်ဖိညါ မၤသးဖှံထီၣ်တစဲးဖိ အဝဲဒၣ်အံၤန့ၣ် မ့ၢ်ဝဲဒၣ်တၢ်တကတီၤလီၤတၢ်အိၣ်ဆူၣ်အိၣ်ချ့ဘၣ်, မ့ၢ်ကတီၤလီၤဒီး ကကိၣ်ညါဝဲတစဲးဖိ. ယအိၣ်ဒီးတၢ်ကစီၣ်လၢယဟံးန့ၢ်လၢ post ကၠၣ် အတၢ်ကစီၣ်တခါနီၤ လၢယ bro တဂၤဆှၢန့ၢ်ယၤ ဘၣ်ဃးဝဲဒၣ်တၢ်ကစီၣ်လၢအမုာ်လၢပှၤပိာ်ခွါသ့ၣ်တဖၣ်အဂီၢ်မ့ၢ်နီၤ, မ့ၢ်လၢပိာ်မုၣ်အဂီၢ်ဒီး အတၢ်တမုာ်ဘၣ်ပသံးဘၣ်, ပတဲညီလိၤလိၤ ပကတဲမးလၢကီၢ်တူနံစံယါ, ကီၢ်တူနံစံယါ အဝဲထုးထီၣ်ဝဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢန့ၣ် ပှၤပိာ်ခွါန့ၣ် ကဘၣ်အဲၣ်အမါ ခံဂၤဆူအဖီခိၣ်, ကဘၣ်အဲၣ်မါခံဂၤဆူဖီခိၣ် မ့ၢ်တအဲၣ်ဝဲဘၣ်န့ၣ် အတၢ်ကမၣ်အိၣ်ဝဲဒၣ်လၢကဘၣ်လီၤဝဲဒၣ်လၢထီပူၤန့ၣ် 2 နံၣ်န့ၣ် နကနၣ်ပၠးကွၢ်, အဝဲဒၣ်နစီကျိၣ်ဖဲယကပၤ ယကနၣ်တၢ်ကစဲးဝဲဒၣ် မ့ၢ်အိၣ်ဘၣ်လၢတူနံစံယါကီၢ်ဒီး မ့မ့ၢ်လၢပိာ်မုၣ်န့ၣ် မ့ၢ်တြီဝဲအဝၤလၢကအဲၣ်အမါန့ၣ် အဝဲဒၣ်တၢ်ကမၣ်အိၣ်ဝဲဒၣ်ကဘၣ်လီၤလၢထီပူၤန့ၣ် 1 နံၣ်, မ့မ့ၢ်ပိာ်ခွါန့ၣ် မ့ၢ်တအဲၣ်ဝဲခံဂၤဆူဖီခိၣ်ဘၣ်န့ၣ် လီၤလၢထီပူၤ 2 နံၣ်မ့ၢ်ဧါ. မ့မ့ၢ်ပိာ်မုၣ်မ့ၢ်ကြီဝၤန့ၣ် လီၤလၢထီပူၤ 1 နံၣ် မၤသးကိၣ်ညါစဲးဖိ, မတဂၤမ့ၢ်တဘၣ်သးဘၣ်ဆူးဘၣ်ထီဘၣ် ဒီပုၢ်ဝဲၢ်, ပတဲမးလိၤလိၤနီၤ. တၢ်တခါအံၤန့ၣ်ဒုး ထံကီၢ်တဘ့ၣ်န့ၣ် အိၣ်ဝဲဒၣ်လၢလဲၣ်နီၤ, တၢ်လၢတူနံစံယါအကီၢ်န့ၣ် အိၣ်ဝဲဒၣ်လၢ Africa နီၤ, လၢထဝံၣ် Africa အကလံၤထံးတခီပၤနီၤ, ဒီးတဲစ့ၢ်ကီးဝဲဒၣ်ထံကီၢ်တဘ့ၣ်မ့ၢ်ဝဲဒၣ် တၢ်ဘူၣ်တၢ်ဘါလၢအဒိၣ်စိလၢထံကီၢ်ပူၤန့ၣ် မ့ၢ်ဝဲဒၣ် အံၣ်စလါမ် ပကတဲမးလၢ Muslim နီၤ. ပမ့ၢ်တဲလၢ Muslim ဒီး ပနၢ်ပၢၢ်တထံၣ်ဃီလၢတၢ်လၢ Muslim န့ၣ် အဝဲဒၣ်အဲၣ်ဝဲဒၣ်အမါန့ၣ် န့ၢ်ဝဲဒၣ်လွံၢ်ဂၤနီၤ, တၢ်ပာ်ပနီၣ်ဝဲဒ်န့ၣ်, ဘၣ်ဆၣ်သနာ်က့န့ၣ် ကွၢ်ဖဲအကစၢ်ဒၣ်ဝဲ ကအဲၣ်ဧါတအဲၣ်ဧါ, ပှၤ Muslim အါဂၤန့ၣ် ပိာ်ခွါအါဂၤန့ၣ် အဝဲသ့ၣ်ဃုထၢဝဲဒၣ်အမါထဲတဂၤ အိၣ်စ့ၢ်ကီး, ဘၣ်မတၤဒ်လဲၣ် အဝဲစံးဝဲဒၣ်လၢလုၢ်အီၣ် ဘၣ်လုၢ်အီၣ်လုၢ်အီ ဒီးကွၢ်ထွဲအီၤ တုၤထီၣ်ထီၣ်ဘးဘၣ်, လၢဃုာ်ဒီးဖိ လၢဃုာ်ဒီးဖိလၢကအိၣ်ဖျဲၣ်ထီၣ်သ့ၣ်တဖၣ်န့ၣ် ဘၣ်ကွၢ်ထွဲခဲလၢာ်ခဲဆ့လီၤ. OK, မ့ၢ်ကန့ၣ် ပကက့ၤကွၢ်က့ၤလၢတူနံစံယါအကီၢ်တဘ့ၣ်အံၤ လၢအအိၣ်လၢ Africa ကလံၤထံးတကပၤဃီ တၢ်လၢအဝဲဒၣ် Africa န့ၣ် လဲၢ်ဒိၣ်မး မၤသးဒ်သိးလၢ အမဲရကၤ တၢ်ပၢဟီၣ်ကဝီၤသ့ၣ်တဖၣ်န့ၣ်နီၤ, ဘၣ်ဆၣ်သနာ်က့ ထံကီၢ်တဘ့ၣ်အဝဲမ့ၢ်ဝဲဒၣ်ထံကီၢ်လီၤဆီတဘ့ၣ်စ့ၢ်ကီးနီၤ, လၢပဒိၣ်န့ၣ် ထုးထီၣ်ဝဲတၢ်သိၣ်တၢ်သီတၢ်ဘျၢ မၤသးဒ်လဲၣ်နီၤ, တဲဝဲဒၣ်ဒ်သိးလၢ အဝဲဒၣ် မါတၢတဂၤန့ၣ် သုတအိၣ်သယုၢ်အိၣ်သညိတဂ့ၤ ခီပညီလၢဘၣ်ဃုန့ၢ်အတ့ၢ်အသကိးမး, ဘၣ်ဃုန့ၢ်ဒီးအဂီၤမီၣ်သကိးလၢကအိၣ်တဃဲၤဒီးကတိၤတၢ်ဒီး နီၢ်ကီၢ်ခီဒုးတမ့ၢ်ဒ်န့ၣ်ဘၣ်နီၤ, တၢ်ကစီၣ်အနီၢ်သ့ယလဲၤဖးန့ၣ် အဲၣ်ဒိးတဲဝဲဒၣ်လၢမၤအါထီၣ်ဝဲဒၣ်ပှၤကလုာ် အနီၣ်ဂံၢ်သ့ၣ်တဖၣ် ဘၣ်မတၤလၢပိာ်မုၣ်န့ၣ်အါဝဲဒၣ် ပိာ်ခွါန့ၣ်စှၤဝဲဒၣ် ဒီးဘၣ်လီၤဝဲသး ဒီးပတဲမးပိာ်ခွါ အတၢ်လိၣ်ဘၣ်သးလီဝဲဒၣ်ပိာ် သနာ်က့ဒုး နလုၢ်အီၣ်ပှဲၤဧါ. ဘၣ်ဆၣ်သနာ်က့ ထံကီၢ်တဘ့ၣ် တူနံစံယါတဘ့ၣ်အံၤနီၤ အဝဲထုးထီၣ်တၢ်သိၣ်တၢ်သီတၢ်ဘျၢဒ်အံၤန့ၣ်နီၤ လၢပိာ်ခွါတၢ်ကမၣ်အိၣ် ကဘၣ်လီၤလၢထီပူၤ 2 နံၣ် မ့ၢ်တအဲၣ်မါခံဂၤဆူဖီခိၣ်ဘၣ် ဒီးပိာ်မုၣ်န့ၣ် မ့ၢ်တြီအဝၤန့ၣ် ကဘၣ်လီၤလၢထီပူၤ 1 နံၣ် အဃိသတးန့ၣ် ပဒိၣ်န့ၣ် ဟ့ၣ်ဝဲဒၣ်တၢ်မၤစၢၤနၤဧၢ ဂီၤမီၣ်တကိးဒီပုၢ်ဝဲၢ်နီၤ ပဒိၣ်န့ၣ်မၤစၢၤဝဲလၢလၢပှဲၤပှဲၤလီၤ ဘၣ်ဃးလၢနဒၢထီၣ်နဖိ နကလဲၤမၤကွၢ်လၢတၢ်ဆါဟံၣ်ဧါ နဖိအိၣ်ဖျဲၣ်လီၤ အတၢ်နုၢ်ထံပှ့ၤမတၤဒ်လဲၣ် ခဲလၢာ်ခဲဆ့ဝဲဒၣ်န့ၣ် မ့ၢ်ဝဲဒၣ် ပဒိၣ်အတၢ်မၤစၢၤလၢထံကီၢ်တူနံစံယါတဘ့ၣ်အံၤ ဆိကမိၣ်သးလၢဒ်သိးလၢ ပတဲလိာ်ကွဲးလီၤကွၢ်ဒ်သိးလၢယိၤကီၢ်ဒုး မ့ၢ်ထုးထီၣ်နီၢ်တၢ်သိၣ်တၢ်သီကဲအံၤဒုး ပှၤလၢအကဲပိာ်ခွါသ့ၣ်တဖၣ်ဒီး ကဃုထၢဝဲဒၣ်ဒီး ကဟ့ၣ်ဝဲတၢ်ဖးလၢကထံၣ်ဃုာ်ဝဲဒီဒူၣ် မ့မ့ၢ်ပှၤပိာ်မုၣ်သ့ၣ်တဖၣ်ဒီး နဒိးဘၣ်လၢဝဲကထီဒါဝဲဒၣ် ထံကီၢ်တဘ့ၣ်ဘ့ၣ်ဒ်သိးဘၣ် ဂိၤမီၣ်တကိးဒီပုၢ်ဝဲၢ်သ့ၣ် ဒ်သိးလၢယတဲလၢညါတဘျီန့ၣ် ပိာ်မုၣ်န့ၣ် အနီၣ်ဂံၢ်စှၤဒိၣ်မး ဒ်သိးလၢ ကီၢ်တဘျုးဘ့ၣ်နီၤ ပာ်ဒီးတူနံၤစံယါစ့ၢ်ကီးလၢယတဲ တၢ်ကစီၣ်လၢညါတဘျီန့ၣ် ခီဖျိလၢပှၤပိာ်မုၣ်န့ၣ် သံဝဲဒၣ်လၢတၢ်အဲၣ်ဝံသးစူၤပိာ်ခွါန့ၣ် အလီၤစှၤဝဲဒၣ်လၢတၢ်ဒုးခံဘျီတဘျီဒီး မ့ၢ်ဝံၤန့ၣ် ပှၤအိၣ်ဖျဲၣ်ထီၣ်လၢအခ့ခါဆၢကတီၢ်ခါအံၤန့ၣ် အါတက့ၢ်လၢမ့ၢ်ဒၣ်ပိာ်မုၣ် အဃိသတးန့ၣ် တဲဝဲဒၣ်ဒ်သိးလၢပိာ်မုၣ်သ့ၣ်တဖၣ်န့ၣ် သုတအိၣ်လီၤဃီတဂ့ၤ တၢ်ကစီၣ်န့ၣ်တဲဝဲဒ်န့ၣ် ကအိၣ်ဒၣ်ဝဲဒီးအဝါ ကအိၣ်ဒၣ်ဝဲဒီးအချံအသၣ်အစၢၤအသွဲၣ်စ့ လၢတၢ်န့ၣ်အဃိန့ၣ် ပဒိၣ်လၢထံကီၢ်တူနံၤစံယါန့ၣ် ထုးထီၣ်ဝဲဒၣ်တၢ်ဘျၢတၢ်သိၣ်တၢ်သီတခါအံၤန့ၣ် တမ့ၢ်တၢ်ယိယိဘၣ်. နတမၤထွဲဘၣ် နလီၤလၢထီၣ်ပူၤ နတၢ်ကမၣ်အိၣ် နမ့ၢ်မၤထွဲဒီးနခိၣ်ပူၤယလီၤ. ဒီးနမ့ၢ်မၤထွဲသနာ်က့သ့ၣ်ဂ့ၤ နလုၢ်အီၣ်လုၢ်အီ မ့ၢ်တကူတလၢဘၣ်ဒီး တၢ်ကစီၣ်တဲဝဲလၢဒီးပဒိၣ်မၤစၢၤဒီး ကနၣ်ပျးကွၢ် ကနၣ်စီၤကျိၣ်အိၣ်လၢယကပၤနံၤကရဲၣ်ကရဲၣ် သးအဲၣ်ဒိးလဲၤအိၣ်လၢကီၢ်တဘ့ၣ်န့ၣ် ဆါတဲာ်တဲဝဲဒၣ် အံၤတကဲထီၣ်တၢ်အဲၣ်ဘၣ်. ထံကီၢ်တဘ့ၣ်ဒီးတဘ့ၣ် တၢ်လၢတူနံၤစံယါထံကီၢ်န့ၣ် ယကွၢ် လဲၤဃီၤကွၢ်က့ၤလၢ အပှၤကလုာ်သ့ၣ်တဖၣ်မ့ၢ်ဂ့ၤဒီး ပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် အဒိၣ်တၢ်တပီၢ်ဂ့ၤဘၣ် ပှၤတဒူၣ်န့ၣ်နီၤ. အိၣ်အါတက့ၢ်ဒီး ဂ့ၤအိၣ်ကအိၣ်တနီၤမး ပထံၣ်ဒုးဘီၣ်အုၣ်တုၤလုာ်ညၣ်သူပံဝံဒီး ကအိၣ်တနီၤ အဝဲဒၣ်န့ၣ် မ့ၢ်ဝဲဒၣ်ထံကီၢ်တၢ်ဘျၢ လၢထံကီၢ်တဘ့ၣ်လၢ အမံၤဝဲဒၣ်လၢ တူနံၤစံယါ ယကဖးညီဒ်သိး အဝဲဖးထီၣ်ခိညီလၢယိၤအကျိာ် ဘၣ်ဆၣ်သနာ်က့ပဒိၣ်န့ၣ် ဆီၣ်ထွဲဝဲဒီး ဒုးအိၣ်ထီၣ်တၢ်သိၣ်တၢ်သီဒီးမၤစၢၤဝဲဒၣ် ပှၤလၢအအဲၣ်မၤအါန့ၢ်ခံဂၤသ့ၣ်တဖၣ် ကွၢ်ထွဲဝဲဒၣ်န့ၣ်လီၤ. OK နီၤ ယဆိကမိၣ်လၢဂိၤမီၣ်တကိးဒီပုၢ်ဝဲၢ်သ့ၣ် ကမ့ၢ်တၢ်မၤဂုၤထီၣ်ကသီထီၣ်က့ၤအဝဲဒၣ်အထံအကီၢ်အပှၤကလုာ်သ့ၣ်တဖၣ်လၢအနီၣ်ဂံၢ်စှၤဒိၣ်မး ဘၣ်မတၤဒ်လဲၣ် ပိာ်ခွါန့ၣ် မ့ၢ်တၢ်လၢအရ့ဒိၣ်ဝဲသ့ၣ်ပၢ်ဝဲနီၤ. ဘၣ်မတၤဒ်လဲၣ် အဝဲကဘၣ်ကဲဝဲဒၣ်ပၢၤကီၢ်တနီၤ ကဘၣ်ကဲဝဲဒၣ်သုး ခဲကီၢ်တၢ်ဒုးတၢ်ယၤမ့ၢ်အိၣ်ထီၣ်လၢတၢ်ဒုးသံၣ်ဒုးသုးန့ၣ်နီၤ ပိာ်ခွါန့ၣ် အနီၣ်ဂံၢ်တယၢလၢကကဲဝဲဒၣ်သုးဘၣ်. အဝဲဒၣ်အံၤမ့ၢ်တၢ်ပာ်ဖျါထီၣ်က့ၤလၢအကတၢၢ် ခီဖျိလၢ အဲၣ်ဒိးဝဲဒၣ်လၢ ပှၤသုးဖိကအါထီၣ် ပိာ်မုၣ်ဒီးကဲသုးသ့မး ဒ်ချံဘံၣ်နာ်က့ကဲသုးသ့လီၤ ပကတဲမးလိၤလိၤ ဒ်သိးကီၢ်အံၣ်စရ့လးနီၤ အံၣ်စရ့လးန့ၣ် အဝဲသ့ၣ်ပိာ်မုၣ်အပိာ်ခွါကဲသုးခဲလၢာ် ဒုးတၢ်ခဲလၢာ် ဘၣ်ဆၣ်သနာ်က့ ထံကီၢ်တနီၤနီၤလၢအမ့ၢ်ဝဲဒၣ် မူစလ့ၣ်အထံအကီၢ်န့ၣ် အဝဲသ့ၣ်ပာ်ဒိၣ်ဝဲဒၣ်လၢပိာ်ခွါ ပိာ်ခွါန့ၣ်မ့ၢ်ဟံၣ်ခိၣ် ဟံၣ်အစီၤပၤလၢကပၢဆှၢဝဲဒၣ် ဟံၣ်ဖိဃီဖိဒီးတကးဒံးဘၣ် ကရဲၣ်ကျဲၤဝဲတၢ်ဖံးတၢ်မၤခဲလၢာ်ခဲဆ့လၢဃုာ်ဒီး ထံကီၢ်တၢ်ပၢတၢ်ပြးဒီးတၢ်ဒုးသံၣ်ဒုးသုးသ့ၣ်တဖၣ် အဝဲဒၣ်အံၤမ့ၢ်ထံကီၢ်တဘ့ၣ်လၢ အဝဲ လီၤဆီဒိၣ်မးနီၤ ပှၤလၢအနၢ်ဟူကအံၤသ့ၣ်တဖၣ်ဒီး ယဆိကမိၣ်သးဒီး တနီၤနီၤဒီး အဝဲဒၣ်အဲၣ်ဒိးလဲၤအိၣ်ဝဲလၢထံကီၢ်တဘ့ၣ် ကကဲထီၣ်သးသ့မးနာ်က့ ဘၣ်ဆၣ်သနာ်က့နီၤ ပကတဲဒ်လဲၣ်နီၤ အဝဲသ့ၣ်န့ၣ် ပၢၤဃာ်ဝဲဒၣ်အကလုာ်ဒၣ်ဝဲ ဒီးအစၢၤအသွဲၣ်ဒၣ်ဝဲ ပကတဲမးလၢ OK နမ့ၢ် နကဲပှၤကညီ နကဲယိၤဧါ နကအဲၣ်ဒိးလဲၤအိၣ်လၢတူနံၤစံယါထံကီၢ်ဒီး နကအဲၣ်ဒိးလဲၤအဲၣ်နမါခံဂၤဆူဖီခိၣ်နမၤန့ၣ်နီၤ ဘၣ်ဆၣ်သနာ်က့နီၤ ဝဲလၢတၢ်ကိးပူၤန့ၣ် အိၣ်စ့ၢ်ကီးဒီးတၢ်သိၣ်တၢ်သီတၢ်ဘျၢ ဒီး မ့ၢ်တကမၣ်ဘၣ်န့ၣ် နကဘၣ်မ့ၢ်ဝဲဒၣ် အဝဲတၢ်ဘူၣ်တၢ်ဘါ တကလုာ်လၢအဒိၣ်စိလၢထံကီၢ်ပူၤလၢအမ့ၢ်မူစလ့ၣ် အံၣ်စလၣ် ပကတဲမးနီၤ အဝဲသ့ၣ်န့ၣ် မ့ၢ်တၢ်မၤဂုၤထီၣ်ကသီထီၣ်က့ၤ အဝဲအထံဖိကီၢ်ဖိ ဒီး ပကတဲဒ်လဲၣ်နီၤ တၢ်လၢ မါခံဂၤဒီး မါတဂၤမး ဖိသၢဂၤလွံၢ်ဂၤဒီး မ့မ့ၢ် ခံဂၤဆူဖီခိၣ်ဒီး ဆိသးဖိအိၣ်ဂၤလၢ 10 ညါနီၤ ဖိအိၣ်ဂၤလၢ 10 ညါ ယဆိကမိၣ်ထံကီၢ်တဘ့ၣ်န့ၣ် တူနံၤစံယါထံကီၢ်တဘ့ၣ်အံၤန့ၣ် အဝဲကအိၣ်ဒီးတၢ်ထူးတၢ်တီၤဒီး တမ့ၢ်ထံကီၢ်လၢအဖှီၣ်စ့ၢ်ကီးဘၣ်ခီဧါ ဘၣ်မတၤဒ်လၢအဝဲထုးထီၣ်ဝဲထံကီၢ်တၢ်သိၣ်တၢ်သီတၢ်ဘျၢဒ်အံၤလဲၣ်. ဘၣ်ဆၣ်သနာ်က့န့ၣ် တၢ်ပညိၣ်ကွၢ်စိအိၣ်ဝဲဒၣ်နီၤ, မ့မ့ၢ်ဝဲဒၣ် ဒီပုၢ်ဝဲၢ်အံၣ်စလါအတၢ် သိၣ်တၢ်သီတၢ်မၤစၢၤသၢပျၢၤန့ၣ် အဝဲအိၣ်စ့ၢ်ကီးဒီးစ့တၢးလၢကမၤစၢၤဝဲဒၣ်နီၤ ပှၤလၢအဘၣ်ကီဘၣ်ခဲဒီးပှၤလၢအလိၣ်တၢ်မၤစၢၤသ့ၣ်တဖၣ်, ဒီးဘၣ်ဆၣ်သနာ်က့ ဒ်သိးယတဲန့ၣ်နီၤ တနီၤနီၤန့ၣ် ပမ့ၢ်ကွၢ်လၢပှၤ ဒီပုၢ်ဝဲၢ်မူစလ့ၣ်အကျါန့ၣ် အဲၣ်ဒိးအိၣ်အမါန့ၣ်တဂၤလီၤနီၤ, အဲၣ်ဒိးအဲၣ်ဝဲဒၣ် အဲၣ်ဒိးမၤမုာ်ဝဲအမါသးဒီး တအဲၣ်ဒိးကဲထီၣ်တၢ်ယံာ်ယါဖးဒ့ဘၣ် ပတဲတကွၢ်နီၤ, တၢ်တဂၤမးန့ၣ် တဘၣ်ဂီၢ်ဘၣ်ဒွါဘၣ် နဖိအ့ၣ်လီၢ်ကျါလီၢ်ကအိၣ်ဒီး ပှၤတမၤဒီးအဂၤအါဂၤဒုး ပတဲလိၤလိၤ ကကဲထီၣ်တၢ်ထီဒုၣ်ထီဒါ လၢမါအသနၢၣ်ဧါ လၢဖိသနၢၣ်ဧါဒုး ကအိၣ်ဝဲဘၣ်ဖုးသ့ၣ်သ့ၣ်, ဘၣ်ဆၣ်သနာ်က့နီၤ တူနံၤစံယၣ်အထံအကီၢ်တဘ့ၣ်အံၤနီၤ မ့ၢ်တၢ် ပတဲဒ်လဲၣ် တၢ် control ဝဲလၢတၢ်ထံကီၢ်တၢ်သိၣ်တၢ်သီတၢ်ဘျၢအဃိသတးန့ၣ်နီၤ အဝဲဒၣ် ပတဲဒ်လဲၣ် တၢ်ကီတၢ်ခဲလၢကကဲထီၣ်ဝဲသ့ၣ်တဖၣ်န့ၣ် တအိၣ်ဝဲဒၣ်ဘၣ်. ခံဂၤဆူဖီခိၣ် ပကတဲမးတုၤဖဲလွံၢ်ဂၤမး, သနာ်က့ မ့မ့ၢ်ဒ်သိးထံကီၢ်ဂၤဒီး နကွၢ်ကဘၣ်ကဲမး, နလုၢ်အီၣ်ကဘၣ်န့ၢ် ဘၣ်ဆၣ်သနာ်က့ တူနံၤစံယၣ်ထံကီၢ်ဝဲအံၤန့ၣ် ပဒိၣ်မၤစၢၤနၤဧၢ ဒီပုၢ်ဝဲၢ်သ့ၣ်, နီၤဝဲပဒိၣ်မၤစၢၤထံဆး OK နီၤ ဂိၤမီၢ်တကိး ကညီဖိကိးဒံကိးဂၤဒဲး, မ့ၢ်ဒ်လဲၣ်ဒ်လဲၣ်ဒီး အဝဲဒၣ် comment, like, subscribe နီၤ ဒီး comment စၢၤယၤ လၢတၢ်ကစီၣ်ကရီပှၤလၢပျုၢ်တၢ်ကစီၣ်ဒ်သိး ကၠီဒံၣ်နိသ့ၣ်တဖၣ်နီၤ ဒီးပှၤအါဂၤစ့ၢ်ကီးနီၤ လၢအတဲတၢ်ကစီၣ်သ့ၣ်တဖၣ်နီၤ ကနၣ်မ့ၢ်လိၤမုၢ်ဆၢညါဒ်လဲၣ် ဒီပုၢ်ဝဲၢ်မိၣ်သးလဲၤအိၣ်က့ဧါ မ့ၢ်အဲၣ်ဒိးတၢ်သိၣ်တၢ်သီ တၢ်ဘျၢလၢနထံနကီၢ်ပူၤ ကအိၣ်ထီၣ်သးဒ်အံၤက့ဧါ, အဃိသတးန့ၣ် comment တကိးသ့နီၤ, ယဆိကမိၣ်လၢယတဲတၢ်ကဲအံၤလီၤ ယမါဟီအိၣ်တကၠီၤစုဒီးယၤ တသ့ၣ်ဘၣ်ဒီး ကနၢ်ဟူဝဲဒီး ကနၣ်ဝဲဒီး ယဆိကမိၣ်သးလၢကကိၢ်လူၤထီၣ်ဃးဃ့, သနာ်က့လၢတၢ်ကစီၣ်ဒီး ပတဲပီၣ်တၢ်ကစီၣ်ခံမး ဒီပုၢ်ဝဲၢ်နီၤ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲလဲၤထီၣ်လဲၤထီပူၤဒုၣ်ပူၤဒါဆူတၢ်မၤနၢၤအဖီတၢၢ်, မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.